Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် တၢ်မၤသးနီၢ်ကီၢ်လၢ channel သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု တၢ်မူးတၢ်ရၤတၢ်မၤသးနီၢ်ကီၢ်တခါဝဲန့ၣ် ကကဲထီၣ်ဝဲဒၣ်တၢ်ဟ့ၣ်ပလီၢ်လၢပှၤလၢအကဲဒၣ် single mothers လၢအအိၣ်ဝဲဒၣ် ဖိမုၣ်လၢအလူၤဘိထီၣ်သ့ၣ်တဖၣ်အဂီၢ်နီၤ. ဘၣ်မနုၤဃိလဲၣ်နီၤ, နမ့ၢ်ကဲဝဲဒၣ် single mothers ဒီးနမ့ၢ်အိၣ်ဝဲဒၣ်နဖိမုၣ်လၢအမုၣ်ကနီၤဖိထီၣ်သီသီကန့ၣ်န့ၣ် ပလီၢ်သးလၢပှၤပိာ်ခွါလၢသုရ့ဝဲဒၣ်အီၤ ဒီးပှၤပိာ်ခွါလၢဟဲထီၣ်ဟဲလီၤဝဲဒၣ်လၢသုဟံၣ်, ဘၣ်မနုၤဃိလဲၣ် ပှၤတနီၤနီၤတဝဲန့ၣ်နီၤ တအိၣ်ဝဲဒၣ်ဒီးတၢ်ပာ်သးလၢအလိၤဘျၢဘၣ်, ဒီးပိာ်ခွါတနီၤနီၤန့ၣ်နီၤ ဝဲန့ၣ်တမ့ၢ်ဒၣ်ပှၤပိာ်ခွါလၢအဂ့ၤဘၣ်. ဒီးဘၣ်မနုၤဃိယစံးဝဲဒၣ်ဒ်န့ၣ်လဲၣ်န့ၣ် နမ့ၢ်ဒိကနၣ်ဝဲဒၣ်တၢ်မၤသးနီၢ်ကီၢ်တခါအံၤခီၣ်ထံးတုၤလၢအကတၢၢ်န့ၣ် နကနၢ်ပၢၢ်ဝဲဒၣ်န့ၣ်လီၤ. ကဲဒီပုၢ်ဝဲၢ် နမ့ၢ်ကွၢ်ဝဲဒၣ်ယ channel အဆိကတၢၢ်တဘျီဒီး နဒိကနၣ်ဝဲဒၣ် တၢ်မူးတၢ်ရၤနီၤ documentaries တၢ်မၤသးနီၢ်ကီၢ် တၢ်မၤသးလီၤဆီ တၢ်စံၣ်စိၤဒ်သ့ၣ်တဖၣ်မ့ၢ်မနုၤန့ၣ် subscribe ပာ်လၢ The Karen Post YouTube channel ဒီး follow ဝဲဒၣ် The Karen Post Facebook page န့ၣ်တက့ၢ်နီၤ. ကဲ တၢ်မၤသးဝဲအံၤန့ၣ်နီၤ ပှၤပိာ်မုၣ်သးစၢ်ဖိလၢအမံၤမ့ၢ်ဒၣ် Justin ဒၣ်ဝဲ အဝဲအိၣ်ဝဲဒၣ်ဒီးအမိၢ်လၢအမံၤမ့ၢ်ဒၣ် Daniel Pratt လၢအသးနံၣ်ဝဲဒၣ် 37 နံၣ် ဒီးအဒ့မုၣ်ဖိ 5 နံၣ်ဖိတဂၤဒၣ်ဝဲ, ဒီးအမိၢ်ဒၣ်ဝဲန့ၣ်နီၤ ပာ်အဲၣ်တီဝဲဒၣ်ပှၤပိာ်ခွါတဂၤလၢအမံၤမ့ၢ်ဒၣ် Robert ဒၣ်ဝဲနီၤ, ဒီးပာ်အဲၣ်တီလိာ်သးတယံာ်ဒံးဘၣ်ဒၣ်လဲာ်န့ၣ်နီၤ အဝဲ engage ဝဲဒၣ်ဒီးတၢ်ပိာ်ခွါတဂၤအံၤနီၤ, ဒ်သိးအဝဲန့ၣ် တၢ်ပိာ်ခွါဟ့ၣ်လီၤပသံလံလၢ ဒ်သိးအၢၣ်လီၤလၢကဖျီသးမုၢ်တနံၤကန့ၣ်စ့ၢ်မ့ၢ်နီၤ, ဘျီန့ၣ် Robert ဒၣ်ဝဲန့ၣ် ဟဲထီၣ်အိၣ်ဝဲဒၣ်လၢအဟံၣ် ဟဲအိၣ်ဝဲဒၣ်လၢအဝဲသ့ၣ်ကျါ, ဒီးမၤစၢၤဝဲဒၣ်လၢအကွၢ်ဒ့ၣ်အဖိဒ်န့ၣ်သ့ၣ်တဖၣ် လဲၤဆှၢဖိလၢကၠိသ့ၣ်မတၤသ့ၣ်န့ၣ်လီၤနီၤ. ဒီးမ့ၢ်ဝဲဒၣ်ဖဲလၢလါအ့ဖြ့ၣ် 18 သီ 2018 ဝဲန့ၣ်န့ၣ်နီၤ Robert ဒီး Daniel ဒၣ်ဝဲန့ၣ်နီၤ လဲၤဆှၢဝဲဒၣ် Justin လၢကၠိဒၣ်ဝဲ အဝဲထီၣ်ဝဲဒၣ်ကၠိလၢ Mount Dora High School ဖဲန့ၣ်နီၤ, ဒီးအဝဲသ့ၣ်က့ၤပျီဝဲဒၣ်လၢဝ့ၢ်ဖျၢၣ်လၢအမံၤမ့ၢ်ဝဲဒၣ်လၢ Sorrento ဒၣ်ဝဲန့ၣ် တယံာ်ဒံးဘၣ်နီၤ, ဒီးဝ့ၢ်တဖျၢၣ်န့ၣ် အိၣ်ဘူးဝဲဒၣ်ဒီး Orlando လၢ Florida ဖဲန့ၣ်ဒၣ်ဝဲနီၤ, ဒီး တၢ်တနံၤဝဲန့ၣ်န့ၣ် Justin ဒၣ်ဝဲန့ၣ် အမိၢ်လဲၤပာ်လီၤအီၤလၢကၠိဝံၤနာ်က့ၤသ့ၣ်န့ၣ် ဟါလီၤခီန့ၣ် အတဟဲက့ၤပၢၢ်ထီၣ်ဘၣ်. ဒီးအမိၢ်ဆိကမိၣ်ဝဲဒၣ်လၢအီၤကမ့ၢ်ဝဲဒၣ်လၢအလဲၤမံအိၣ်သကိးဝဲဒၣ်အသကိး ဘၣ်မနုၤဃိလဲၣ် Justin န့ၣ်နီၤ အဝဲအိၣ်ဒီးအသမူသကိးလၢတဘျီခီလဲၤအိၣ်ကိးဝဲဒီးလဲၤမံတ့ၢ်ဝဲကန့ၣ်အိၣ်နီၤ, ဘၣ်ဆၣ်ဒီးနီၤ အမိၢ်အိၣ်ခိးဝဲဒၣ်တုၤလၢလီၢ်ခံတနံၤအံၤန့ၣ် အဖိမုၣ်တဟဲက့ၤပၢၢ်ထီၣ်န့ၣ်န့ၣ်နီၤ အဝဲတၢ်ကိၢ်တၢ်ဂီၤဘၣ်ဝဲဒၣ်အီၤနီၤ, ဖဲန့ၣ်န့ၣ် အဝဲ report ထီၣ်ဝဲဒၣ်လၢပလံးလၢ Justin ဟးလီၤမၢ်ဝဲဒၣ်အဂ့ၢ်န့ၣ်လီၤ. ဒီး Justin န့ၣ်နီၤ အသးနံၣ်ဝဲဒၣ် 16 နံၣ် ပှဲၤထီၣ်တယံာ်ဒံးဘၣ်နီၤ, ပှဲၤထီၣ် 16 နံၣ်အိၣ်သၢနွံဒံးလီၤ. ဒီးအဝဲမ့ၢ်ဝဲဒၣ်ပှၤကၠိဖိတဂၤလၢအဖျဲးနီၤ အနၢ်လိၤလီၤ, လၢအသးနံၣ်တကၢၢ်ကီၢ်ဒီးအသးနံၣ်ဘၣ်န့ၣ် အဝဲတၢ်သ့ၣ်ညါနၢ်ပၢၢ်အိၣ်နီၤ, ခီဖျိလၢအမိၢ်ကဲ single mother ကန့ၣ်မ့ၢ်နီၤ. ဒီး Justin န့ၣ်မ့ၢ်အသကိးသ့ၣ်တဖၣ်လၢအရ့ဝဲဒၣ်လၢကၠိဒီးလဲၤကိးညီနုၢ်ဝဲဒၣ်အိၣ်နီၤ, ဘၣ်ဆၣ်ဒီး ပလံးဟးလူၤသံကွၢ်ဝဲဒၣ်အသကိးသ့ၣ်တဖၣ်ဒီး အသကိးသ့ၣ်တဖၣ်တဲဝဲဒၣ်လၢနီၤ အတထံၣ်ဝဲဒၣ် Justin ဘၣ်နီၤ. ဒ်န့ၣ်အသိးန့ၣ်နီၤ သံကွၢ်ဝဲဒၣ်အမိၢ်နီၤ, ဘျီန့ၣ် အမိၢ်တဲဝဲဒၣ်လၢတၢ်တဂီၤန့ၣ်နီၤ အဝဲဒၣ် Robert ဒၣ်ဝဲန့ၣ် လဲၤပာ်လီၤဝဲဒၣ်အီၤလၢကၠိမဲာ်ညါဒၣ်ဝဲနီၤ, ဘၣ်ဆၣ်ဒီး အဝဲန့ၣ်ကၠိစံၣ်လီၤအတဟဲက့ၤပၢၢ်ထီၣ်ဘၣ်, ဒီးအမိၢ်ဆိကမိၣ်ဝဲဒၣ်လၢအလဲၤအိၣ်ကိးဝဲဒၣ်အသကိးလီၤ, ဘၣ်ဆၣ်ဒီးတုၤလၢလီၢ်ခံတနံၤမး အတဟဲက့ၤပၢၢ်ထီၣ်မးန့ၣ် အမိၢ် report ထီၣ်ဝဲဒၣ်လၢပလံးနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပလံးဆိကမိၣ်ဝဲဒၣ်နီၤ အ့မ့ၢ် ပိာ်မုၣ်ဖိတဂၤအံၤတၢ်လီၤမၢ်ကၢအံၤန့ၣ်နီၤ မ့ၢ်အဟးစံၣ်ပိာ်ဝဲဒၣ်တဲာ်တီခံဧါ, ဘၣ်မနုၤဃိလဲၣ် ညီနုၢ်ကဲထီၣ်သးလၢသးစၢ်လိၣ်ဘိထီၣ်သ့ၣ်တဖၣ်နီၤ, မ့တမ့ၢ်န့ၣ် အအိၣ်လၢဟံၣ်တမုာ်အဃိဟးစံၣ်ဧါနီၤ. ဘၣ်ဆၣ်ဒီးနီၤ Justin အမိၢ်ဒီးအသကိးသ့ၣ်တဖၣ်တဲဒၣ်လၢ တၢ်လၢ Justin န့ၣ်နီၤ တမ့ၢ်ကန့ၣ်ဘၣ်, အတအီစ့ၢ်ကီးတၢ်မူၤတၢ်ဘှီးဘၣ်, အတဟးရ့ဝဲဒၣ်သမူသကိးလၢအတဂ့ၤဘၣ်ဒီး ဒ်သိးသကဲးပဝးလၢအကဟးစံၣ်ကန့ၣ်စ့ၢ်ကီးတအိၣ်ဘၣ်ဒီး လၢအပူၤကွံာ်စ့ၢ်ကီးန့ၣ် အဝဲတဟးစံၣ်ဝဲဒၣ်ကန့ၣ်နီတဘျီဘၣ်နီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်သံကွၢ်, ဘၣ်ဆၣ်ဒီးနီၤ ပလံးဃုဝဲဒၣ်ဒီးန့ၣ်နီၤ တထံၣ်န့ၢ်ဝဲဒၣ်တၢ်အုၣ်ကီၤလၢမ့ၢ် Justin န့ၣ် လဲၤဖဲလဲၣ်က့ၤဖဲလဲၣ်န့ၣ် အဝဲသ့ၣ်တထံၣ်န့ၢ်ဝဲဒၣ်ဘၣ်. ဖဲလၢပလံးဟးဃုဝဲဒၣ် Justin အဆၢကတီၢ်တဝဲန့ၣ်နီၤ လၢ Justin အကၠိဖဲန့ၣ်န့ၣ် ဒ်သိးအသမူသကိးလၢအ jealous ဝဲဒၣ် အိၣ်ဝဲဒၣ်တနီၤဘျီဒ်န့ၣ် ဟးတဲဝဲဒၣ်တၢ်လၢအတမ့ၢ်တတီ, ဟးရၤလီၤဝဲဒၣ်လၢ Justin တဝဲန့ၣ် အလဲၤမံလၢတၢ်သွၣ်ခိၣ်, ပှၤထံၣ်လၢဟးမံတၢ်သွၣ်ခိၣ်ဧါ, ပှၤထံၣ်လၢအဝဲန့ၣ် ဟးခူသူၣ်လၢပှၤဟံၣ်ဧါ ကန့ၣ်မ့ၢ်သ့နီၤ. ဒီးဟးတဲဝဲဒၣ်တၢ်လၢအတမ့ၢ်တတီဘၣ်ဃးဝဲဒၣ်လၢ Justin အဂ့ၢ်လၢတၢ်န့ၣ်အဃိန့ၣ်နီၤ ပှၤကၠိဖိကဒဲကဒဲအ့ၣ်လိာ်သးနီၤ, ခီဖျိလၢပှၤနီၤလၢအအဲၣ်ဘၣ်ဝဲဒၣ် Justin ဖၣ်န့ၣ်နီၤ တူၢ်ဝဲဒၣ်တန့ၢ်လၢပှၤဟးတဲတၢ်တမ့ၢ်တတီဘၣ်ဃး Justin အဂ့ၢ်ဒ်န့ၣ်ဒီး အဝဲသ့ၣ်အ့ၣ်လိာ်ဝးလိာ်သး တုၤဒၣ်လၢပှၤကၠိဖိနီၤန့ၣ်နီၤ ဘၣ်တၢ် suspend ဝဲဒၣ်ဒ်သိးတၢ်တပျဲဟဲအီၤကၠိဘၣ်ကန့ၣ် အိၣ်ဝဲဒၣ် သၢသီတနွံဒ်န့ၣ်သ့ၣ်အိၣ်ဝဲဒၣ်. ဒီးပလံးတခီန့ၣ်နီၤ အဝဲသ့ၣ် interview ဝဲဒၣ် Justin အသမူသကိးသ့ၣ်တဖၣ်သ့ၣ် ခဲလၢာ်ခဲဆ့တဝဲနီၤ. ဒီး တကးဒံးဘၣ်န့ၣ်နီၤ အဝဲသ့ၣ်ထါကဲဝဲဒၣ်တၢ်လီၢ်တၢ်ကျဲနီၤ ဒ်သိးလၢအလူၤဃုဝဲဒၣ် justice တဝဲနီၤ ဒီးလၢတၢ်လီၢ်ကပိာ်ကပၤ ပှၢ်ပူၤအဖၣ် ကန့ၣ်မ့ၢ်သ့ၣ်မ့ၢ်နီၤ လူၤဃုဝဲဒၣ်ခဲလၢာ် ဒီး justice ဟးလီၤမၢ်ဝံၤယဲၢ်သီတဝဲန့ၣ်နီၤ ဖဲလၢပလံးသ့ၣ်တဖၣ်ဟးဃုဝဲဒၣ်တၢ်ဆၢကတီၢ်န့ၣ်နီၤ အဝဲသ့ၣ် လၢပှၢ်ပူၤတၢ်လီၢ်တတီၤတဝဲလၢအတယံာ်တဘူၣ်ဝဲဒၣ်ဒီးကၠိဘၣ်န့ၣ်နီၤ အဝဲသ့ၣ်နၢဘၣ်ဝဲဒၣ်တၢ်နၢဒ်သိးပှၤလူလီၤဝဲဒၣ်ယူၤစီမ့ၢ်နီၤ အထံတဝဲ ဒီးအဝဲသ့ၣ် လူၤပိာ်ဝဲဒၣ်တၢ်နၢတခါန့ၣ် ဟဲဝဲဒၣ်ဖဲလဲၣ်မ့ၢ်နီၤ ဒီးဖဲလၢအဝဲသ့ၣ်ထံၣ်ဝဲဒၣ် တၢ်အဝဲန့ၣ် တၢ်နၢဟဲအလီၢ်တခါန့ၣ်နီၤ အဝဲသ့ၣ်ဖုသ့ပျီၢ်သံနီၤ တၢ်လၢအတဆိကမိၣ်ပာ်ဝဲဒၣ်ဘၣ်န့ၣ်နီၤ ထံၣ်ဝဲဒၣ်နီၤ ဒီးဖဲန့ၣ်န့ၣ် ပလံးထံၣ်ဝဲဒၣ်လၢ ပှၤသးစၢ်မုၣ်ဖိတဂၤတဝဲနီၤ လီၤဂာ်လၢအမ့ၢ်ဝဲဒၣ် justice လီၤနီၤ ဘျီဒ်န့ၣ် အသံဝဲဒၣ်နီၤ လၢတပှီၢ်ကျါတဝဲနီၤ ဒီးဘၣ်အၢဝဲဒၣ်ဒီးမဲာ်သ့ၣ်မတၤသ့ၣ် ဒီးအမိၢ်ပှၢ်လၢအဖီခိၣ်တကုာ်န့ၣ် အအုၣ်သံလၢာ်လံနီၤ ဘျီန့ၣ် လၢအဖီလာ်တကုာ်အီၤန့ၣ်နီၤ အဖျီၣ်ခံအီၤန့ၣ် လီၤဂာ်လၢပှၤယူလီၤဝဲဒၣ်တၢ်နီၤ ဘျီအခီၣ်ထံးတဝဲန့ၣ်နီၤ နၢဝဲဒၣ်လၢယူၤစီလီၤဂာ်လၢပှၤဟဲလူလီၤဝဲဒၣ် အဝဲန့ၣ်ယူၤစီအထံကန့ၣ်မ့ၢ်နီၤ တၢ်ထံတခါဃီလၢပှၤသ့ဆီၣ်တၢ်ဟးလီၢ်ကန့ၣ်မ့ၢ် chloroform မ့ၢ်နီၤ ထံတခါန့ၣ် ဘျီဒ်န့ၣ်နီၤ ပလံးတဝဲန့ၣ် report ထီၣ်ဝဲဒၣ်နီၤ ဒီးဖဲန့ၣ်န့ၣ် ပလံးတဝဲန့ၣ် ကိးဝဲဒၣ် justice အမိၢ်တဝဲနီၤ လၢအမ့ၢ်ဒၣ် Daniel ဒီးတဲပၠးဝဲဒၣ်လၢအဝဲသ့ၣ်ထံၣ်န့ၢ်ဝဲဒၣ် justice နီၤ ဘၣ်ဆၣ်ဒီး justice န့ၣ် လီၤဂာ်လၢ ဘၣ်တၢ်မၤတရီတပါအီၤနီၤ ဘၣ်တၢ်မၤဒၢၣ်ဝဲဒၣ်အီၤ ဒီးဘၣ်တၢ်မၤသံဝဲဒၣ်အီၤနီၤ ဘၣ်မနုၤဃိလဲၣ်နီၤ အနါဒ့န့ၣ်ကၢ်ဝဲဒၣ်နီၤ ဘၣ်ဆၣ်ဒီးအသံဝဲဒၣ်လၢတၢ်ဂ့ၤဒ်လဲၣ်အီၤန့ၣ် ပလံးအီၤမ့ၢ်ဂ့ၤ ဒီးပှၤဘၣ်မူဘၣ်ဒါလၢစံးကွၢ်တၢ်မ့ၢ်ဂ့ၤန့ၣ်နီၤ စံးဝဲဒၣ်တသ့ဘၣ် ဘၣ်မနုၤဃိလဲၣ် ခီဖျိလၢအအုၣ်သံဝဲဒၣ်လံမ့ၢ်နီၤ အဃိန့ၣ် မ့ၢ်ပှၤကဲသံအကိၣ်ဧါ မ့ၢ်ပှၤကူးအကိၣ်ဧါ ကလဲၣ်မ့ၢ်အီၤဒ်န့ၣ် ပှၤတသ့ၣ်ညါဝဲဒၣ်လီၤတံၢ်ဘၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ ခဲအံၤတဝဲပလံးအတၢ်ဃုဝဲဒၣ် justice ဝဲအံၤန့ၣ်နီၤ တမ့ၢ်ဝဲဒၣ်လၢဃုဝဲဒၣ် ပှၤလီၤမၢ်လၢၤဘၣ် ကဲထီၣ်ဝဲဒၣ်လၢ ဃိထံၣ်သ့ၣ်ညါဝဲဒၣ် တၢ်မူတၢ်ရၤ တၢ်မၤသံတၢ်မူတၢ်ရၤကဲထီၣ်ဝဲအံၤနီၤ ဒီးဖဲန့ၣ်တဝဲန့ၣ် ပလံးတဝဲန့ၣ် က့ၤ interview ကဒါက့ၤဝဲဒၣ် justice အသကိးသ့ၣ်တဖၣ်သဝီ ဒီးအသကိးမုၣ်လၢအဘူးဒီးအီၤတဂၤန့ၣ်နီၤ ပလံး interview အီၤဒီး ပလံးသံကွၢ်ဝဲဒၣ်အီၤမ့ၢ်နီၤ မ့ၢ် justice အတၢ်ပိာ်ခွါအိၣ်ဧါ တၢ်အဲၣ်တီအိၣ်ဧါနီၤ ဒီး အသကဲးပဝးလၢအလီၤဆီသ့ၣ်အိၣ်တမံၤမံၤဧါနီၤ ဒီးဖဲန့ၣ်အသကိးမုၣ်တဂၤတဲပၠးဝဲဒၣ်နီၤ justice န့ၣ် အတၢ်ပိာ်ခွါ တၢ်အဲၣ်တီဒုတအိၣ်ဘၣ် နာ်က့သ့ၣ်န့ၣ် ပှၤပိာ်ခွါလၢ Instagram လၢအ text အီၤ message အိၣ်တဂၤနီၤ အဃိသတးန့ၣ် မ့ၢ်အလဲၤထံၣ်လိာ်သးဒီးပှၤပိာ်ခွါတဂၤအံၤဧါ အတၢ်ရ့လိာ်သးပတီၢ်ဆံးအါလဲၣ်ဒ်တသ့ၣ်ညါဘၣ် နာ်က့ justice တဲပၠးဘူးဝဲဒၣ်အဝဲသ့ၣ်ဘၣ်ဃးဒီး တၢ်ပိာ်ခွါလၢ Instagram text ဝဲဒၣ် message နီၤ ဘျီဖဲန့ၣ် တုၤမ့ၢ်လၢပလံးတဝဲန့ၣ် ဃိထံၣ်သ့ၣ်ညါဒီး ဃုဝဲဒၣ်တၢ်ဂ့ၢ်ကီတဘၣ်န့ၣ်နီၤ အဝဲစံးကွၢ်ဝဲဒၣ် justice အ phone တဝဲနီၤ ဘျီဖဲန့ၣ် အထံၣ်စဲးဃဲၤဝဲဒၣ်လၢ justice အ social media တဝဲန့ၣ် ပှၤ text ဝဲဒၣ်အီၤ message တဂၤလၢ Instagram ဒီး ပှၤတဂၤအံၤန့ၣ်နီၤ ကဲဒၣ်ဖိသၣ်ခွါသးစၢ်လီၤ လီၤဂာ်ဒ်သိးလၢဖိသၣ်ခွါလၢလဲၤလၢ gym အပလါတီတီကန့ၣ်မ့ၢ်နီၤ ပာ်လီၤဝဲဒၣ်အဂီၤ ဘျီန့ၣ် အ text ဝဲဒၣ် justice န့ၣ် တဲဝဲဒၣ် hey နီၤ sexy နီၤ ဒ်သိးနဒိၣ်တၢ်ဂ့ၤ နဒိၣ်တၢ် sexy ကန့ၣ်မ့ၢ်နီၤ နသးန့ၣ်အိၣ်ပှဲၤန့ၣ်လဲၣ် နတစဲးပိာ်ခွါယၤ နတၢ်အဲၣ်တီအိၣ်ယၤ နလီၤအဲၣ်မးယကွၢ်ဝဲဒၣ် နတၢ်ဂီၤန့ၣ်မ့ၢ်နီၤ နဒိၣ်တၢ်ဂ့ၤမး န sexy မး ကွဲးဝဲဒၣ်တၢ်ကန့ၣ်သ့ၣ်တဖၣ် text ဝဲဒၣ် message မ့ၢ်နီၤ နာ်က့သ့ၣ်န့ၣ် justice တဝဲတ text ဝဲဒၣ်ပှၤတဂၤအံၤနီတထံၣ်ဘၣ်. အဃိသတးန့ၣ် ပှၤတဂၤအံၤမ့ၢ်မတၤလဲၣ်န့ၣ် ပလံးဆိကမိၣ်ဝဲဒၣ်လၢအဃုဝဲဒၣ်မ့ၢ်ဘၣ်န့ၣ် ဘၣ်သ့ၣ်သ့ၣ် justice တဝဲတၢ်ကဲထီၣ်သးဒီးအီၤန့ၣ် ကဖျါထီၣ်ဝဲဒၣ်. ဒီးဖဲလၢပလံးလူၤဃုဝဲဒၣ်ပှၤတဂၤဝဲန့ၣ် လူၤဃုဝဲဒၣ်ဒ်လဲၣ်နီၤ ဒီပုၢ်ဝဲၢ် တၢ်လၢနသူဝဲဒၣ် social media န့ၣ် ပှၤ text နၤ phone တဂၤနီၤ ပှၤ text နၤ message တဂၤန့ၣ်ယါနီၤ အအိၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ် ပလံးန့ၣ်နီၤ ဃိထံၣ်သ့ၣ်ညါဒၣ်ဘၣ်လီၤနီၤ IP address ဖျါလၢတၢ်လီၢ်ဖဲလဲၣ်နီၤ ဒ်န့ၣ်သ့ၣ်မ့ၢ်နီၤ. ဒီးဖဲလၢပလံးတဝဲန့ၣ် ဃိထံၣ်သ့ၣ်ညါဝဲဒၣ်ဒီး န့ၢ်ဘၣ်ဝဲဒၣ်တၢ်အစၢၤန့ၣ် အဝဲသ့ၣ်ကမၢကမၣ်ဝဲဒၣ် ဘၣ်မနုၤဃိလဲၣ် ပှၤလၢအဆှၢန့ၢ်ဝဲဒၣ် justice အ message လၢ Instagram တဂၤန့ၣ် တမ့ၢ်ဝဲဒၣ်ပှၤဖိသၣ်ခွါဖိတဂၤဃီအဂီၢ်လၢတၢ်ပာ်ထီၣ်ဝဲဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ်ပှၤပိာ်ခွါသးပှၢ် 39 နံၣ် လၢအမံၤမ့ၢ်ဒၣ် Robert Kirk ဒီး Robert Kirk န့ၣ်မ့ၢ်ဝဲဒၣ် တၢ်ပိာ်ခွါတဂၤဃီလၢ justice အမိၢ်ပာ်တီဝဲဒၣ်နီၤ. အဃိန့ၣ်နီၤ ပလံးတဝဲန့ၣ် ကလဲၤသံကွၢ်သံဒိကဒါဝဲဒၣ် justice အမိၢ်ဒီးအတၢ်အဲၣ်တီအတၢ်သီတဘျီ. ဒီးလၢဖဲန့ၣ်န့ၣ်နီၤ ပလံးန့ၣ် န့ၢ်ဘၣ်အါထီၣ်စ့ၢ်ကီးဝဲဒၣ် information တခါနီၤ လၢအဝဲသ့ၣ်လဲၤထံၣ်န့ၢ်ဝဲဒၣ် justice အသံကၠိၣ်အနံၤတဝဲန့ၣ်နီၤ ပှၤလၢအစံၣ်ညီၣ်န့ၢ်ဝဲဒၣ်လၢတၢ်လီၢ်ဖဲန့ၣ်တဂၤန့ၣ် တဲပၠးဝဲဒၣ်လၢနီၤ တ တချုးလၢပလဲၤဟဲတုၤဘၣ်န့ၣ် အထံၣ်ဝဲဒၣ်တၢ်ပိာ်ခွါတဂၤလၢ အဖျီၣ်ဝဲဒၣ်ဒီးခိၣ်ဖျီၣ်အဃၢဒံးမ့ၢ်နီၤ, ဒ်သိးဆ့ကၤအိၣ်ဒီးခိၣ်ဖျီၣ်တခါန့ၣ် စံၣ်ထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီး တုၤမ့ၢ်အနၢ်ဟူဝဲဒၣ်လၢ ပလဲၤအကါသီၣ်န့ၣ် အဝဲဟးစံၣ်ဝဲဒၣ်နီၤ. ဒီး ဖဲန့ၣ်န့ၣ်နီၤ ပလဲၤတဝဲန့ၣ် ဆိကမိၣ်ဝဲဒၣ်နီၤ, မ့မ့ၢ်တၢ်ပိာ်ခွါတဂၤအံၤအီၤဒ်န့ၣ် မ့ၢ်မတၤလဲၣ်နီၤ, အဝဲသ့ၣ်ကသ့ၣ်ညါဝဲဒၣ်အဂီၢ်န့ၣ် ပလဲၤတဝဲန့ၣ် ကစံးဝဲဒၣ်ကၠိ camera ဒီး CCTV လၢအအိၣ်လၢကၠိခီၣ်ထံး, ဆိကမိၣ်ဝဲဒၣ်လၢပှၤတဂၤအံၤ မ့မ့ၢ်ဘၣ်ဖု justice အတၢ်အဲၣ်တီန့ၣ် ဘၣ်သ့ၣ်သ့ၣ်ကဟဲပိာ်ကၠီၤဝဲဒၣ် justice လၢကၠိခီၣ်ထံးဧါ, justice ကလဲၤပိာ်အခံအကၢန့ၣ်သ့ၣ်မ့ၢ်နီၤ. ဘၣ်ဆၣ်ဒီးပလဲၤတဝဲန့ၣ် ကမၢကမၣ်စ့ၢ်ကီးဝဲဒၣ်နီၤ, ဖဲလၢအကွၢ်ဝဲဒၣ် camera သ့ၣ် CCTV လၢကၠိခီၣ်ထံးန့ၣ် တထံၣ်ဝဲဒၣ်လၢ justice အမိၢ်မ့ၢ်ဂ့ၤ အတၢ်အဲၣ်တီမ့ၢ်ဂ့ၤ ဟဲပာ်လီၤလၢကၠိဘၣ်. အဃိန့ၣ် တၢ်တနံၤန့ၣ် justice stepdad မ့ၢ်နီၤ, ဒ်သိးအမိၢ်အတၢ်အဲၣ်တီတဝဲန့ၣ် တဲဝဲဒၣ်လၢအဟဲပာ်လီၤဝဲဒၣ် justice လၢကၠိမ့ၢ်ဧါ, ဒီးအဟဲဝဲဒၣ်ဒီး justice အမိၢ်မ့ၢ်ဧါ, ဘၣ်ဆၣ်ဒီး ပလဲၤတထံၣ်ဝဲဒၣ် အဝဲသ့ၣ်အကါမ့ၢ်ဂ့ၤ ဒီးဟဲပာ်လီၤဝဲဒၣ် justice မ့ၢ်ပလဲၤတထံၣ်ဘၣ်နီၤ. အဃိန့ၣ်နီၤ ပလဲၤသ့ၣ်ညါဒၣ်လၢကဘၣ်မ့ၢ်ဝဲဒၣ်တၢ်တမံၤမံၤလီၤနီၤ. ဒီးဖဲလၢပလဲၤတဝဲလဲၤ interview က့ၤဝဲဒၣ် justice အမိၢ်ခံဘျီဘျီဝဲန့ၣ်နီၤ, ဝဲ justice အမိၢ်တဝဲန့ၣ်နီၤ ဟီၣ်ဝဲဒၣ်ဒီးတဲဝဲဒၣ်လၢနီၤ အတတဲဝဲဒၣ်တၢ်မ့ၢ်တၢ်တီဘၣ်မ့ၢ်နီၤ, တဲဒၣ်တၢ်တနံၤန့ၣ် အဝဲတလဲၤပာ်လီၤဝဲဒၣ်အဖိမုၣ်ဘၣ်. အမၢဝဲဒၣ်အတၢ်အဲၣ်တီ Robert တဝဲလဲၤပာ်လီၤဝဲဒၣ်အဖိမုၣ်လၢကၠိ, ဘၣ်ဆၣ်ဒီးအဝဲကတဲပျးဒၣ်ပလဲၤလၢ Robert လဲၤပာ်လီၤဝဲဒၣ် justice လၢကၠိန့ၣ် Robert တအဲၣ်ဝဲဒၣ်ဘၣ်, ခီဖျိလၢ Robert တဝဲန့ၣ် အ license တဝဲန့ၣ် ဘၣ်တၢ်ပံးကွံာ်ဝဲဒၣ်, အအီသံးနီၣ်ကါအိၣ်ဒီး DUI နီၤ, ဒ်သိးပလဲၤတဝဲန့ၣ် တံာ်တဲာ်ကွံာ်ဝဲဒၣ် driver license အဃိန့ၣ် အနီၣ်ကါတသ့တန့ၢ်ဘၣ်မ့ၢ်နီၤ. ဘၣ်ဆၣ်ဒီး justice အမိၢ်မၢအီၤအဃိသတးန့ၣ်နီၤ တၢ်ကဲထီၣ်သးဒ်ဒီး အဝဲတအဲၣ်ဒိးပာ်ဖျါ, အဝဲတူၢ်ဘၣ်ဝဲဒၣ်လၢ အီ ခီဖျိလၢ ယမၢအဃိနီၤ ဒီးအဝဲလဲၤဝဲဒၣ် ဒီးယမ့ၢ်တဲဝဲဒၣ်လၢအလဲၤပာ်လီၤ justice ဒီးအဝဲ driver license တအိၣ်ကၢန့ၣ်ဘၣ်ဒီး ပလဲၤမ့ၢ်စ့ဒီး ပလဲၤကဖီၣ်ကၢန့ၣ်မ့ၢ်မး, အဃိန့ၣ်တတဲဝဲဒၣ်ဘၣ်နီၤ. ဒီးဖဲလၢပလဲၤတဝဲန့ၣ်နီၤ သံကွၢ်ဝဲဒၣ် Robert တဝဲ ဘၣ်ဃးဝဲဒၣ်လၢအ text ဝဲဒၣ် justice လၢ Instagram အဂ့ၢ်အကျိၤမ့ၢ်ဂ့ၤ, ဒီးတၢ်တနံၤန့ၣ် အတလဲၤပာ်လီၤဝဲဒၣ်လၢ justice လၢကၠိဘၣ်အဂ့ၢ်မ့ၢ်န့ၣ်နီၤ, Robert တခီတဲဝဲဒၣ်လၢနီၤ justice မၢဝဲဒၣ်လဲၤပာ်လီၤဝဲဒၣ်လၢအဝဲန့ၣ်တၢ်ပိာ်ခွါတဂၤအအိၣ်နီၤ. အဃိန့ၣ် တၢ်တနံၤန့ၣ် အဝဲဘၣ်လဲၤတၢ်မၤကရီကဒါအဃိန့ၣ်နီၤ အလဲၤပာ်လီၤဝဲဒၣ် justice တၢ်ပိာ်ခွါတဂၤန့ၣ် အတထံၣ်ထွဲဝဲဒၣ်ဘၣ်. ဘၣ်ဆၣ်ဒီးပလဲၤသ့ၣ်ညါဝဲဒၣ်လံနီၤ, တၢ်ပိာ်ခွါအဂၤတအိၣ်ဘၣ်. ဘၣ်မနုၤဃိလဲၣ်, တၢ်ပိာ်ခွါလၢအ text ဝဲဒၣ် justice အ message လၢ Instagram န့ၣ် မ့ၢ်ဒၣ်တၢ်ပိာ်ခွါတဂၤဃီလၢအပာ်တီဝဲဒၣ် justice အမိၢ်ဝဲအံၤလီၤနီၤ. အဃိသတးန့ၣ် ပလဲၤတဝဲန့ၣ်နီၤ သံကွၢ်သံဒိဝဲဒၣ် justice အသမူသကိးသ့ၣ်တဖၣ် ဘၣ်ဃးဝဲဒၣ်လၢ justice တၢ်တူၢ်ဘၣ်အိၣ်ဒ်လဲၣ်နီၤ, ဘၣ်ဃးဝဲဒၣ်လၢအမိၢ်အတၢ်အဲၣ်တီတဂၤအံၤနီၤ, ဒီးအသကိးသ့ၣ်တဖၣ်တဲဒၣ်နီၤ ဘၣ်သ့ၣ်သ့ၣ်ဖျါလီၤဂာ်လၢ justice န့ၣ် အအိၣ်လၢဟံၣ်တမုာ်ဘၣ်နီၤ, ကမ့ၢ်ဝဲဒၣ်လၢအမိၢ်အတၢ်အဲၣ်တီတဂၤဝဲအံၤအဃိသ့ၣ်သ့ၣ်. အဃိန့ၣ် justice န့ၣ်နီၤ အါတက့ၢ်န့ၣ်နီၤ လဲၤအိၣ်ဒီးအသကိးလီၤ. မ့ၢ်ဘၣ်ဝဲဒၣ်လၢမုၢ်ဃုနံၤမုၢ်ဘှံးန့ၣ် အလဲၤမံလၢအသကိးအဟံၣ်လီၤမးနီၤ. အဃိသတးန့ၣ်နီၤ တုၤမ့ၢ်လၢပလဲၤပာ်ဖှိၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်နီၤ, ဒီးပလဲၤစံးဝဲဒၣ် Robert အကါနီၤ, ထံၣ်န့ၢ်ဝဲဒၣ်လၢသ့ၣ်လးအူတခါဃီလၢ အအိၣ်ဝဲဒၣ်လၢပှၤထံၣ်န့ၢ်ဝဲဒၣ် justice အဝဲန့ၣ်အသံအလီၢ်န့ၣ် အိၣ်ဝဲဒၣ်လၢ Robert အကါပူၤက့, ဒီးပလဲၤစံးဝဲဒၣ် Robert အ internet search နီၤ, ဒ်သိးအဃုတၢ်လၢ internet ပူၤမနုၤမတၤသ့ၣ်, ဒီပုၢ်ဝဲၢ်နီၤ, တၢ်လၢနဃုတၢ်လၢ internet ပူၤန့ၣ်နီၤ န delete ကွံာ်ဒၣ်လဲာ်န့ၣ် ပလဲၤန့ၣ်က့ၤဃုက့ၤဘၣ်လီၤနီၤ. ဘျီဖဲန့ၣ်န့ၣ် ပလဲၤဃုခွဲးထီၣ်က့ၤန့ၣ် ပလဲၤထံၣ်ဝဲဒၣ်လၢ Robert န့ၣ်နီၤ ဃုဝဲဒၣ်လၢဒ်သိး ပာ်မံဃုာ်က့ၤဒီးအဖိမုၣ်နီၤ, တၢ်အပျးကါကန့ၣ်မ့ၢ်နီၤ, ဟးဃုဝဲဒၣ်တၢ်ကန့ၣ်နီၤ. ဘျီန့ၣ် ဟးဃုဝဲဒၣ်လၢ မံဃုာ်န့ၢ်ဆူၣ်ပှၤသးစၢ်လၢပှၢ်ပူၤဧါနီၤ, ပှၤခူၣ်ဆူၣ်သူသူနီၤ, မံဃုာ်န့ၢ်ဆူၣ်အဂ့ၢ် ဟးဃုဝဲဒၣ်အပျးကါနီၤ, ဒ်န့ၣ်သ့ၣ်တဖၣ်မ့ၢ်နီၤ. တကးဒံးဘၣ်န့ၣ်နီၤ ဃုစ့ၢ်ကီးဝဲဒၣ်လၢ ဘၣ်မၤသံပှၤတဂၤဒ်လဲၣ်, ဘၣ်မၤလီၤမၢ်ကွံာ်ဝဲဒၣ် တၢ်နၢအုၣ်နီၤ, ဒ်သိးအုၣ်ထီၣ်ကျါထီၣ်ခါန့ၣ် အတၢ်နၢန့ၣ်ဒ်လဲၣ်နီၤ. ဘျီန့ၣ် ပှ့ၤဝဲဒၣ် chloroform အယူၤစီၤဒ်န့ၣ်သ့ၣ်တဖၣ်မ့ၢ်နီၤ. ဘျီတုၤမ့ၢ်လၢပလဲၤပာ်ဖှိၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်ခဲလၢာ်ခဲဆ့န့ၣ် ပလဲၤသ့ၣ်ညါဝဲဒၣ်လၢ ပှၤလၢအမၤသံဝဲဒၣ် Justin နီၤ, မၤတရီတပါဒီးမၤသံအီၤန့ၣ်နီၤ, မ့ၢ်ဝဲဒၣ် Robert Kirk ဝဲအံၤလီၤနီၤ. ဒီးပလဲၤဖီၣ်ဝဲဒၣ် Robert Kirk ဝဲအံၤနီၤ, ဒီး Robert ဝဲန့ၣ်နီၤ အၢၣ်လီၤဝဲဒၣ်တၢ်ကမၣ်နီၤ, မ့ၢ်မခိၣ်ဒီးစးထီၣ်လၢအဟဲအိၣ်ဝဲဒၣ်လၢ Justin အမိၢ်နီၤ, ဟဲအိၣ်ဒီး Justin အမိၢ်န့ၣ်နီၤ, အဝဲတဝဲန့ၣ် အိၣ်ဝဲဒၣ်ဒီးတၢ်သးတကဆှီလၢ အတၢ်အဲၣ်တီမုၣ်အဖိမုၣ်အဖီခိၣ်. ဘျီဒ်န့ၣ်နီၤ ဆိကမိၣ်ကူၣ်ထီၣ်ဝဲဒၣ်လၢ ကန့ၢ်ဘၣ်တၢ်ခွဲးတၢ်ယာ်လၢ ကမၤတရီတပါဘၣ်ဝဲဒၣ် အမါ အတဲာ်တီမုၣ်မ့ၢ်နီၤ အဖိမုၣ်ဝဲအံၤဒ်လဲၣ်နီၤ. ဘျီဖဲန့ၣ်န့ၣ်နီၤ ဖဲလၢ အတဲာ်တီမုၣ်အလဲၤဆှၢဝဲဒၣ်အဖိမုၣ်တဝဲန့ၣ်နီၤ အဝဲသ့ၣ်ညါဝဲဒၣ်လၢအဝဲအံၤန့ၣ် တၢ်ခွဲးတၢ်ယာ်ဂ့ၤလီၤနီၤ. ဘၣ်မနုၤဃိလဲၣ် အဝဲ text ဝဲဒၣ် Justin လၢ Instagram န့ၣ် Justin တတဲဆၢစ့ၢ်ကီးဘၣ်က့ဧါ. အဃိသတးန့ၣ် အဝဲဆိကမိၣ်ဝဲဒၣ်လၢတဘျီညါအံၤဒုးတၢ်ခွဲးတၢ်ယာ်ဂ့ၤလီၤ. ဒီးအလဲၤဆှၢဝဲဒၣ် Justin လၢကၠိတနံၤညါအံၤန့ၣ်နီၤ တလဲၤဝဲဒၣ်လၢကၠိလိၤလိၤဘၣ်နီၤ. တဲဝဲဒၣ် Justin လၢနီၤ အဝဲန့ၣ်သးကဘၣ်လဲၤ ဟံးန့ၢ်ဝဲဒၣ် တၢ်ဖိတၢ်လံၤတခါလၢ ဖးတဘ့ၣ်အခီၣ်ထံးနီၤ အဃိသတးန့ၣ် လဲၤပိာ်သးခံမ့ၢ်နီၤ. ဘျီန့ၣ် Justin အီၤန့ၣ် တအဲၣ်ဒိးလဲၤဘၣ်နီၤ. နာ်က့သ့ၣ်န့ၣ်နီၤ တၢ်ဝဲဆ့ၣ်နီၤလၢကါလီၢ်ခံနီၤ Robert နီၢ်ကါဒ်န့ၣ်နီၤ အဝဲမ့ၢ်တအဲၣ်ဝဲဒၣ်လဲၣ်န့ၣ်နီၤ မၤတသ့နီတမံၤဘၣ်. ဘျီဝဲဆ့ၣ်နီၤဝဲဒၣ်နီၤ ဆိကမိၣ်ဝဲဒၣ်လၢ အနီၤ လဲၤ တအဲၣ်ဒိးတဲဃုာ်ဝဲဒၣ်တၢ်ဘၣ်နီၤ အဝဲကွၢ်ဝဲဒၣ် Robert တမုာ်ဘၣ်နီၤ. Robert မၤသးန့ၣ်နီၤ လီၤဂာ်ဒ်သိး ပှၤလၢတမူတနီၣ်ဘၣ်နီၤ ကန့ၣ်စ့ၢ်မ့ၢ်သ့မ့ၢ် နးဘူးမ့ၢ်နီၤ ပှၤကိးဝဲဒၣ်. ဘျီဒ်န့ၣ် တုၤမ့ၢ်လၢအလဲၤတ့ၢ်ဝဲဒၣ်လၢ park ဒ်န့ၣ်နီၤ just အဝဲန့ၣ် Robert ဝဲန့ၣ် အကူၣ်ပာ်စၢၤဝဲဒၣ်နီၤ ဟဲကၠီၣ်ဝဲဒၣ်ကသံၣ်မံနီၤ. ဘျီဒ်န့ၣ် ကသံၣ်မံတမ့ၢ် ကသံၣ်လၢအဝဲန့ၣ် ပှၤနၢန့ၣ် ပှၤသးပ့ၤနီၣ်သးယၤနီၤ ဟဲကၠီၣ်ဝဲဒၣ်. ဘျီဒ်န့ၣ်နီၤ ဖဲလၢအကလဲၤဟံးတၢ်ခါန့ၣ်နီၤ တဲဒၣ် Justin နီၤ ဟဲလီၤမ့ၢ်နီၤ အဝဲန့ၣ်လဲၤပိာ်ခံစဲးနီၤ. ဘျီ Justin န့ၣ် တအဲၣ်ဒိးစံၣ်လီၤဘၣ်နီၤ နာ်က့ဖဲလၢအဝဲလဲၤအိးထီၣ်န့ၢ်ဝဲဒၣ်ကါဆၢကတီၢ်န့ၣ်နီၤ ဟံးဝဲတၢ်ကံးညာ်တဘ့ၣ်လၢအမၤဘၣ်အၢဝဲဒၣ်လၢအဝဲန့ၣ် ကသံၣ်သးပ့ၤနီၣ်ခါန့ၣ် ပဘၢဝဲဒၣ် Justin အထးခိၣ်တဝဲနီၤ. ဘျီဖဲန့ၣ်န့ၣ်နီၤ Justin တဝဲန့ၣ် ဂဲၤပျုၢ်ဝဲဒၣ်နီၤ ဘၣ်ဆၣ်ဒီးတုၤမ့ၢ်အနၢဘၣ်ဝဲဒၣ် ကသံၣ်ခါဆူၣ်တလၢန့ၣ်နီၤ အဝဲသးပ့ၤနီၣ်သးနီၤ. ဖဲန့ၣ်န့ၣ် Robert တဝဲန့ၣ်နီၤ လဲၤကၠီၣ်လီၤဝဲဒၣ် Justin တဝဲလၢပှၢ်ပူၤနီၤ လၢတၢ်သဒၢၣ်အလီၢ်တဝဲနီၤ. ဖဲန့ၣ်တဝဲန့ၣ်နီၤ အဝဲဘ့ၣ်လီၤဝဲဒၣ်အကူကၤတဝဲ ဘျီမၤတရီတပါဝဲဒၣ်အီၤနီၤ. မၤတရီတပါဝဲဒၣ်အီၤဝံၤအီၤဒ်န့ၣ်နီၤ ထိဝဲဒၣ်အမဲာ်သၣ်နီၤ. ဘျီန့ၣ် အတၢ်နါဒ့ကၢ်နီၤ ဘျီအဝဲန့ၣ် ဘံဝဲဒၣ်အကိၣ်နီၤ တုၤလၢအဝဲန့ၣ် Justin တဝဲန့ၣ်နီၤ သးပ့ၤနီၣ်သးဒီးသံဝဲဒၣ်နီၤ. ဒီး Robert တဝဲန့ၣ်နီၤ တုၤမ့ၢ်လၢတၢ်အုၣ်ကီၤသ့ၣ်တဖၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဖျါထီၣ်ခဲလၢာ်ခဲဆ့အီၤဒ်န့ၣ်နီၤ ဘၣ်တၢ်စိာ်ထီၣ်လၢကီၢ်ဘျီတဝဲ ဒီးဘၣ်တၢ်လိာ်ကွီၢ်ဝဲဒၣ်အီၤနီၤ. ဒီးအဝဲတဝဲန့ၣ်ခဲအံၤန့ၣ် တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ်အဃိတစူၤသးနီၤ. အဃိန့ၣ်နကွၢ်ဝဲဒၣ်ပှၤတဂၤအံၤအဂီၢ်နီၤ အမဲာ်သၣ်တဘ့ၣ်န့ၣ် ယကွၢ်မးန့ၣ် လီၤသးဘၣ်အၢဘၣ်စဲးလံနီၤ. အဃိသတးန့ၣ် ယဆိကမိၣ်န့ၣ်မ့ၢ်နီၤ လိၤဝဲဒၣ်လၢ Justin အမိၢ်က့နီၤ ဘၣ်မနုၤဃိနအိၣ်ဒီးဖိမုၣ်ကနီၤနီၤ ပှၤပိာ်ခွါလၢနရ့အီၣ်တဂၤန့ၣ်နီၤ အ background ဒ်လဲၣ်ဘၣ်သ့ၣ်ညါနီၤ. တၢ်လၢအဝဲန့ၣ် Robert န့ၣ်နီၤ အမ့ၢ်ပှၤတဂၤလၢအီသံးနီၣ်ကါတမူတနီၣ်ဘၣ်နီၤ တၢ်ဖံးတၢ်မၤလီၤတံၢ်လီၤဆဲးတအိၣ် ပှၤကၢ်န့ၣ်မ့ၢ်န့ၣ် အတမ့ၢ်ဝဲဒၣ်ပိာ်ခွါမုၣ်နီၤဘၣ်နီၤ. ဒီးနမ့ၢ်အိၣ်ဒၣ်ဒီးဖိမုၣ်လၢလိၣ်ဘိထီၣ်န့ၣ်နီၤ နဘၣ်ဒီသဒၢ နဘၣ် protect ဝဲဒၣ်အီၤနီၤ. ဘၣ်မနုၤဃိလဲၣ်နီၤ ပိာ်မုၣ်တနီၤနီၤန့ၣ်နီၤ သးလီအဝၤဒိၣ်န့ၢ်ဒံးအဖိအိၣ်ဝဲဒၣ်တနီၤနီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ဒိၣ်တခါနီၤ. အဃိန့ၣ် single mother သ့ၣ်တဖၣ်နီၤ ပသ့ၣ်ညါဝဲဒၣ်နီၤ တၢ်လၢပကဲပိာ်မုၣ်န့ၣ်နီၤ ပအဲၣ်ဒိးဒိးသန့ၤသးလၢပိာ်ခွါ ပလိၣ်ဘၣ်တၢ်အဲၣ်တၢ်ကွံလီၤ. ဘၣ်ဆၣ်ဒီးဖဲနဃုဝဲဒၣ်ပိာ်ခွါ ဖဲနဃုဝဲဒၣ်တၢ်အဲၣ်တၢ်ကွံအဆၢကတီၢ်န့ၣ်နီၤ မၤလီၤတံၢ်ဝဲဒၣ်လၢပိာ်ခွါန့ၣ် အိၣ်ဒီးသကဲးပဝးအဂ့ၤနီၤ. ဒ်န့ၣ်အသိးန့ၣ်နီၤ ပှၤတဂၤလၢနနာ်အီၤဆံးအါဆံးအါဒၣ်လဲာ်န့ၣ် နဖိမုၣ်မုၣ်ကနီၤသ့ၣ်မ့ၢ်အိၣ်နီၤ ဖိမုၣ်ဖိသ့ၣ်မ့ၢ်အိၣ်န့ၣ် လ့တဂ့ၤတဘၣ်မၢမၤဘူးတဂ့ၤ အမ့ၢ်တကဲဝဲဒၣ်အပၢ်ဘၣ်နီၤ မ့ၢ်တကဲဒၣ် ဒီးဘၣ်ထွဲလိာ်သးလၢသွံၣ်ထံဘၣ်န့ၣ်နီၤ လ့တက့ၤနီၤ တဘၣ်ပျဲဝဲဒၣ်လၢအကမၤဘူးဝဲဒၣ်နဖိတဂ့ၤမ့ၢ်နီၤ လၢဘၣ်မနုၤဃိ တၢ်လၢနကဲမိၢ်န့ၣ်နီၤ နမူဒါဒိၣ်တၢ်လၢဘၣ်ဒီသဒၢဝဲဒၣ်ဖိနီၤ. အဃိန့ၣ် သုဒိကနၣ်ဝဲဒၣ်တၢ်မၤသးဝဲအံၤန့ၣ် သုဆိကမိၣ်ဝဲဒၣ်ဒ်လဲၣ် သုကနၣ်မုာ်က့ၤဧါ. ကနၣ်မ့ၢ်မုာ်န့ၣ် ဟ့ၣ်အ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ The Karen Post YouTube channel န့ၣ်တက့ၢ်နီၤ. တၢ်ဘျုး.